လ့ၣ်လ့ၣ်လ့ၣ် ဖဲဒၢအီထံဒၣ်လဲာ်, ဒၢအီထံလၢသဝီပူၤ, ထံဒၢတြဲၤယီၤလံ, ဖဲလိာ်ဘိဆံးဆံးဧါ, ဖဲဒၢထံဖိလၢ လၢန့ၣ်ထံဖိရဲၣ်လိာ်သး, ဒီဒူၣ်, ဖဲဒၢထံ, ဖဲဒၢထံတဘိးဘိးဝီၤဒီးလံ, ကလိလိကပှဲၤဒုး ပဲလိာ်ဘိဆံးဆံးဧါ, ထံဒၢဖးဒိၣ်မးလံ. လၢဖဲဒၢထံပက့ၤထီၣ်လံ, လၢ, အိၣ်ထံထံလၢာ်ဖဲဒၢန့ၣ်ထံညါ, အိၣ်ထံအိၣ်လၢသရိာ်, ဟါ, အိၣ်, ပျီသဒီအုၣ်အီၤ သဒီအုၣ်နၢလီၤလံ. ဖဲဒၢန့ၣ်ထံ ဒၢထံ ပက့ၤလီၤလၢမုၢ်ဟါလံ တၢ်ဂၢၢ်တံၢ်. အိၣ်ဒီးအ bodyguard. ဝ့ၢ် ပာ်လူနုာ်ပှဲၤတဖျၢၣ်အံၤပှၤ, ပာ်လီၤဖဲန့ၣ်လီၤနီၤ, ဝ့ၢ် ဘၣ်သံဝဲန့ၣ်, ဘၣ်သံလီၤဝဲ. ဝ့ၢ် ဒၢထံတကးအံၤဒုး, ကၠီၤလီၤမုၢ်ဝါန့ၣ်တဘ့ၣ်ဒီး, ဘၣ်သူတထံၣ်ဘၣ်နီတဘျီယၤ, ပှၤပျးဝဲလၢကစံၣ်အီၤ. တဘျုးန့ၣ်ပှဲၤလံဧါ, မုၢ်ပှဲၤလံဧါ. န့ၣ်လီၤ ဖးန့ၣ်လီၤ. ပာ်ဖဲလဲၣ်ဖဲလဲၣ်, ပာ်လၢတၢ်ချၢ, ပာ်လၢတရိာ်ပူၤခဲလၢာ်လၢ်, ခံပူၤဖဲလဲၣ်, ကဘၣ်န့ၣ်, ကဘၣ်မ့ၢ်န့ၣ် ပာ်တၢ်ချၢယဲၢ်, ပာ်တၢ်ချၢန့ၣ်ဒီး, တဖျၢၣ်ကဲ, တလၢမ့ၢ်လူလီၤပှဲၤနီၤ, လူလီၤပှဲၤလၢဖျၢၣ်ပူၤန့ၣ် အိၣ်ဖျီၣ်ဘၢခိၣ်န့ၣ်, ပာ်တၢ်ချၢလီၤ တၢ်လၢအဘၣ်လံ ကဘၣ်ထံခိၣ်ဘၣ်တမံၤဘၣ်, ဘိၣ်ရ့ၣ်, ကၠီန့ၣ်, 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 လၢဂံၢ်လီၤန့ၣ်, မ့ၢ်ဘိၣ်ရ့ၣ်, လီၤလၢဖဲယၤ, လီၤလၢယၤ, တဖျၢၣ်ပာ်တၢ်ချၢ, ဝဲပှၤတရဲၣ်လီၤသးနီၤလီၤ. လၢကၠီဒၢထံပအီၣ်မ့ၤလီၤလံ, ဝဲမုၢ်ဆဲးလီၤ, မ့ၢ်တိၢ်, လၢကၠီ, ဝါ, အမ့ၢ်ဝံသးမး, အမ့ၢ်လၢတၢ်ဘၣ်ယၤသရိာ်လၢလဲၤခီၣ်နီၤ, တၢ်လီၢ်လဲၤခီၣ်, နာ်က့ ပှၤလၢအဲၣ်ဒိးဟဲဟဲသ့နီၤ, တူၢ်လိာ်သုထီဘိလီၤ, ဟဲထီ, မ့ၢ်ဟဲ, ဟဲဒ့ထံဒ့နိလၢပကမၤစၢၤအိၣ်ဖျဲၣ်အဂီၢ်မး, သနာ်က့ ပမၤလၢ ပဒ့ထံဒ့နိဝံၤ ပကအီၣ်သကိးမ့ၢ်အီၣ်သကိးထံမး, ပှၤလၢအဲၣ်ဒိးဟဲဒ်ဟဲသ့နီၤ. ခုဘျဲၣ်က့ၤကိးန့ၣ် ဒိးပာ်ထံထံနုာ်လၢာ်န့ၣ်. အမ့ၢ်ဝံဝဲမံၤလၢကၠီ, ဝဲဖီက့ၤလၢသီတပၢၢ်လၢ်ဒၣ်, ကတိၤဒ်ဒ်တဒိၣ်တဒိၣ်. မ့ၢ်လဲၣ် မ့ၢ်လဲၣ်. မ့ၢ်လဲၣ် ပှၤခွါ, ကူၣ်သွါလံ လၢာ်လံ, လံမး. ခီထီၣ်က့ၤအသီဘျီလံ, ယဟဲကၠီၣ်တဘျုးဘျီ, ယဟဲကၠီၣ်တဘျုးဒီးတဲနီၤ, ခီထီၣ်က့ၤအသီဘျီလံ. ပမ့ၢ်ဖးဝံ, နီၢ်မ့ၢ်ဝံဒ်, အီၣ်မ့ၢ်ဒ်မ့ၢ်ယၢမနီၤ, ဖီရၢ နတၢ်န့ၣ်နီၣ်ဘၣ်ဒံးဝဲလဲၣ်, နတၢ်န့ၣ်နီၣ်ဘၣ်ဒံးဝဲလဲၣ်. အဝဲ ထံတဘူၣ်လီၤပၢ်လၢကျါမါဝဲန့ၣ်, ဝဲပလ့ၣ်, ပလ့ၣ်, ကဲဝဲ, အခုထံကမျၢၢ်ဂၤထံတဂ့ၤယၤ, အဘၣ်လဲၤလီၤဒီးထံလၢသဝီဖးယံၤ, ထံတဂ့ၤဘၣ်စံးစုစံးကီၢ်ဘၣ်လူထံလူနီၤမ့မ့ၢ်အီၤဒီး, မၤဒီးပ့ၢ်ဝါဘၣ်. က့လ့ဘ့ၣ်ညါအံၤ, က့ dollar 20 မးအံၤ, က့ dollar 20 မ့ၢ်သုထံၣ်ဘၣ်တဂၤ, ကၢ်မးလံဧါ, ယလ့ပၠးသု 20 တၢ် 20 20, ပှၤမုၢ်ဒုးကၠိဖိဒုးဘၣ်ဒ်ဒီးလီၤ, လၢမုၢ်ဟါတၢ်ဂၢၢ်တံၢ်လံ, လူကၠၢ, ကလဲၤ, လဲၤကွၢ်ပၠးသု, ထံကမျၢၢ်ဘျၢဒံးဧါ, ထံကမျၢၢ်ဘျၢတဲဝဲထံတဂ့ၤဘၣ်, ဝဲယမုၢ်ဂၤအိၣ်လၢ, ထံခံမၤပျီတၢ်ညါပျီဆူ ပအီၣ်လုၢ်ထံဒုး, ဒီးထံအိၣ်ခံကွံလီၤမ့ၢ်ဧါ, ပလဲၤဃုန့ၢ်နီၢ်က့ဘှဲ, ယဆဲးဝဲ, ယဘီလီၤဝဲက့ဒံးဒံး, ယခူၣ်အမ့ၢ်ဘၢယၤန့ၣ်ဘၣ်လဲၣ်, ဝဲယမုၢ်ဂၤသူၣ်လီၤထံပီးလံ, လၢပထီၣ်, ကွၢ်လံ သရိာ်, လီၢ်ခံ, ကနၣ်ဒီး, ထံကမျၢၢ်လၢထံမူကနၣ်, ခူၣ်လီၤဘၣ်ထံကမျၢၢ်ဘူၣ်ဘူၣ်လဲၣ်, ထံမူ, တၢ်မုၢ်သးထံဒုးဝဲခုၣ်ထံကမျၢၢ်ခံဘျီန့ၣ်, မ့ၢ်ယီၤန့ၣ်စ့, ဖုၣ်နီၤ, အခုၣ်တၢ်ဘၣ်ဘၣ်, ထံမ့ၢ်ယွၤဝဲန့ၣ်, တၢ်ခူၣ်တတီၢ်ထံကျိပူၤနီၤ, ခူၣ်တၢ်ကမၤ, ခူၣ်မ့ၢ်ထီ, အီ လၢယသူၣ်လီၤထံလူၤလၢ, တၢ်ခါအံၤထံလူၤ, ထံလူၤမဲထီၣ်စ့မးအံၤလၢ, သဲး, ပတံၤသူရကနၣ်လံ အီသဲးဝဲလၢတၢ်ကွၢ်အဃိးသၣ်ဒီး, မ့ၢ်လၢသဲးအီၤဒီး, ယမ့ၢ်ခူၣ်န့ၣ် ဘၣ်ခူၣ်န့ၣ်လၢ, လၢပာ်ဟီန့ၣ်, တဘၣ်ထံကျိၤ. ခဲဒုး အီၣ်မ့ၤအီထံ အိၣ်ဘှံးအိၣ်သါဝံၤလံ အဃိန့ၣ် ဒိးထီၣ်ကါဒီးလံ ကက့ၤဒီးလီၤလံ. ဖဲဒၣ်န့ၣ် မုၢ်အဖါတံၢ်ထံဝံၤလံ အဃိန့ၣ် ပက့ၤလီၤလံ ယမုၢ်ပအီၣ်မ့ၤလၢကၠီဘၣ်ဖီဂ့ၤမ့ၤအီၤဒီး ဘၣ်မၤကတၢၢ်ဂ့ၤတၢ်အိၣ်မူဖဲလီၤမး ပကဒ်လီၤ. ခဲဒုးပကက့ၤလီၤအဃိန့ၣ် ပကပျးသုလၢကျဲနီၤ ပကွၢ်လံ စူၢ်က့ၤဂ့ၤတံၢ်လီၤ က့ၤမုၢ်ဟါယဲအံၤ ဒီး ဝဲ camera မဲာ်ညါဘၣ်တဂ့ၤဒီး ခီကွၢ် ပမ့ၢ်က့ၤ ပကပျးသုလၢကျဲပျးနီၤ ပျးသုတၢ်လူၢ်တၢ်တြီၤ စူၢ်က့ၤဝဲစ့တံၢ် ပက့ၤလံလံ ပကက့ၤလီၤလံ လၢအီၣ်မ့ၤပဒ်လီၤ မ့ၢ်ကဲဝဲဖီဂ့ၤမ့ၤတဂၤ ဒုးထံ ကါပူၤထံပှဲၤ ပှၤယီၢ်လီၤကါပူၤနီတဂၤဘၣ်. Bye bye. က့ၤလီၤလံလံ မုၢ်ဂၤဖါတံၢ်က့ၤလီၤ. မ့ၢ်နီၣ်ဘှံးဧါ. လီၤလီၤ လံလံ. လံ စးထီၣ်က့ၤထီၣ်ကစၢၢ်လံ လံဒီဖှဲး ပှၤလံ ကစၢၢ်ကျဲနီၤ အဝဲဒုး ကစၢၢ်ကျဲဒုး တညီသ့ဘၣ် ကံကံလဲၤလဲၤလီၤအံၤလံ ကစၢၢ်လၢ ကဲအဲၣ်စုဘၣ် ကွၢ်လံ ကသုလံ ထီဒါဒီးဒ် တၢ်လီၢ်ရဲဘၣ်မ့ၢ်ပှၤလီၢ်လံၤဖိလီၤ, တၢ်လီၢ်လံၤဝဲနဘိၣ်ဘၣ်, လူၤသဝီလူၤ, လၢ ဘၣ်ဒီး ကဲဒီးန့ၣ်, ဝံၤလံ, မူတလီၤနုာ်လံဘၣ်န့ၣ်, လၢန့ၣ်သဝီဖျၢၣ်, ဝံၤတၢ်လီၢ်ဒုးစံးစ့ဖိလီၤအံၤ. တၢ်လူၢ်န့ၣ်အိၣ်ခံဖျၢၣ်မ့ၢ်ဧါ, လၢအလီၢ်ခံဖျၢၣ်န့ၣ်, မ့ၢ်ဟဲလီၤဖဲန့ၣ်လီၤ တၢ်ဆိ. တၢ်လူၢ် လၢမဲာ်လးဘၣ်န့ၣ်, ကွၢ်လီၤမဲာ်တီ, မဲာ်တီစဝဲန့ၣ်, ကွၢ်လီၤဖျါလၢတယာ်ဘၣ်ဘၣ်, မ့ၢ်မဲာ်တီဖဲလဲၣ်လိၣ်ဖဲလဲၣ်လိၣ်, မ့ၢ်မုၢ်ဟါတယာ်ဘၣ်လီၤ, အိၣ်ကပီၤတိၢ်ကတၢၢ်ဖဲလဲၣ်လိၣ်မဲာ်တီ, လဲၤဘၣ်ယၤမုၢ်ဟါအိၣ်မး လဲၤမုၢ်မ့ၢ်ဟါန့ၣ် ကွၢ်လီၤကၠိမဲာ်တီန့ၣ် မုၢ်ကပီၤဝါပာ်လီၤ. လၢမဲာ်လး, မဲာ်လး, လၢစးထီၣ်ထီကစၢၢ်ကစၢၢ်ဘိအံၤနီၤ, လၢပှၤကွၢ်ဝ့ၢ်, ကစၢၢ်ဒုးထဲက့ၣ်နၢၣ်လဲၤလဲၤလီၤလံ. ဝ့ၢ်, တ့ၢ်လ့လ့ဘိန့ၣ်ထီကစၢၢ်လီၤပှၤကွၢ်အံၤ, ပှၤဘၣ်ဒိဝဲမဆါတဂၤဒီးတၢ်လၢ, က့ၤတၢ်တဘိဝ့ၢ်ကါစဲးကဲလီၤ, ဝ့ၢ်ကီလၢ, ကီလၢ, ဝ့ၢ်ကီလၢ, ကစၢၢ်ဒုးတဖုၣ်ဖုၣ်ဘၣ်, ကစၢၢ်ထီဘၣ် ကစၢၢ်က့ၣ်ဘၣ်ငီလၢ, ဝ့ၢ်, ဖိဂၤဒီးဘၣ်လဲၤ ဒီးပြဲးစံန့ၣ် ထီၣ်မုၢ်လီၤ စ့တံၢ်